ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဂၤဒဲးနီၤ. တၢ်တဟါညါဒုး ပတိၢ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ်ဒီး ယထံၣ်လၢပှၤ comment ဝဲဒၣ်အိၣ်တဂၤခံဂၤယဲနၤနီၤ. အဃိန့ၣ် အဲၣ်ဒိးကနၣ်ဝဲလၢတၢ်လီၤနံၤပူနၤနီၤ. တၢ်လီၤနံၤပူအီၤဒုးန့ၣ် ယမ့ၢ်ဘၣ်တဲတီတီန့ၣ် ယဃုတဘၣ်အါအါဒံးဘၣ်. ဘၣ်ဆၣ်သနာ်က့ဒီး ဖဲတၢ်တအိၣ်တလီၢ်ဒီး ပကတဲနၢ်ကၠိနီတဖျၢၣ်ဖိနၤနီၤ, တမ့ၢ်လၢအထီဘၣ်. ပကတဲဖုဖုဃိလီၤနီၤ. အဃိန့ၣ် ပှၤတဲကိၤတဲဒိဝဲဒၣ်လၢညါတၢ်ပိာ်ခွါအိၣ်ဒၣ်တဂၤနၤနီၤ. တၢ်ပိာ်ခွါဒီးန့ၣ် ပကတဲတ့ၢ်မးဒ်သိးပှၤကညီလၢညါ ဒ်သိးပမိၢ်ပပၢ်ခံးလၢညါဒ်န့ၣ် အဝဲသ့ၣ်သ့ၣ်မ့ၢ်ပာ်တၢ်အဲၣ်တီန့ၣ် ဘၣ်တနီၤနီၤန့ၣ် လဲၤပာ်ဝဲဒၣ်လၢတဝီဃၣ်ဃၢၤန့ၣ်နီၤ. အဃိန့ၣ် တၢ်ပိာ်ခွါတဂၤသ့ၣ်ကဲကဲယံၤလီၤ လဲၤပာ်ဝဲလၢတဝီဃၣ်ဃၢၤန့ၣ် လဲၤပာ်ဝဲဒၣ်အတၢ်အဲၣ်တီမုၣ်န့ၣ် အကစၢ်တဝီဒီးဝဲဒၣ်အဖိသၣ်မုၣ်တဝီဒ်န့ၣ် အကဘၣ်လဲၤဝဲတၢ်ဒ့ၣ်စၢၤန့ၣ် အိၣ်ညါတနၣ်ရံၣ်ဘျဲၣ်လံန့ၣ်ညါက့န့ၣ်နီၤ. ပှၤဘၣ်ဆၣ်သနာ်က့ဒီး တၢ်အဲၣ်သဟီၣ်ဆူၣ်န့ၣ် တၢ်သံယဲဒီးဖိစၢ်န့ၣ်နီၤ. အဃိန့ၣ် အဝဲလဲၤပာ်တၢ်အဲၣ်တီန့ၣ် လဲၤပာ်ဝဲတၢ်အဲၣ်တီတဂၤန့ၣ်ဒ်န့ၣ် အတၢ်ပိာ်မုၣ်တဂၤန့ၣ်နီၤ အတၢ်ညၣ်ဘီၣ်ဒိၣ်န့ၢ်အီၤဒီးနီၤ ပကတဲတ့ၢ်မးလၢကအိၣ်ဒီးဖဲ 17 18 ဖဲန့ၣ်နီၤနီၤ. မ့ၢ်အီၤဒီးအိၣ်ဒီး 20 ဘျဲၣ်လံ. အဃိန့ၣ် ပကတဲတ့ၢ်မးလၢအဝဲသ့ၣ်သ့ၣ်ခံဂၤန့ၣ် အဲၣ်လိာ်သးမုၢ်မုၢ်နီၢ်နီၢ်လီၤ. ဘၣ်ဆၣ်သနာ်က့ဒီး တၢ်ပိာ်မုၣ်တဂၤန့ၣ် တဲဝဲတၢ်အဲၣ်တီခွါန့ၣ် တဲဝဲဒၣ် ကၠီ တဲဝဲဒၣ် အံၤဒုးသးပာ်တၢ်အဲၣ်တီလီၤနၤဒီး သးမိၢ်သးပၢ်မ့ၢ်သ့ၣ်ညါန့ၣ် ဘၣ်သ့ၣ်သ့ၣ်ဒုးတအဲၣ်ဝဲဒၣ်ဘၣ်. ဘၣ်မနုၤဃိလဲၣ် သးဝဲဒၣ်သးညၣ်ဘီၣ်ဒံးအဃိန့ၣ် တဲဝဲဒၣ်. အဃိန့ၣ် နမ့ၢ်ဟဲဟးအိၣ်သကိးသးလၢခံလၢလာ်န့ၣ် တဲဝဲဒၣ် ဟဲအ့ၣ်သီၣ်ဝဲဒၣ်ပဲလီၤန့ၣ် တဲဝဲဒၣ်. နမ့ၢ်အ့ၣ်သီၣ်ပဲလီၤန့ၣ် သးမ့ၢ်နၢ်ဟူန့ၣ် သးကဟဲထီၣ်လီၤ တဲဝဲဒၣ်. တဘျီန့ၣ်ဝဲ ပကတဲတ့ၢ်မးဒီး တၢ်ပိာ်ခွါန့ၣ် က့ၤဝဲလၢဟံၣ်န့ၣ်နီၤ. က့ၤဝဲလၢဟံၣ်လီၤလီၤဒီး ပှၤအဝဲက့ၤပှ့ၤဒၣ်ပဲလီၤ 50 ပှ့ၤနၤ. ပှၤပဲလီၤ 50 ပှ့ၤဒီး ပှၤခဲန့ၣ်ခါဒီး က့တၢ်ဘိညါက့နၤနီၤ ပှၤန့ၢ်ညါပဲလီၤဖးဒိၣ်တဘိနၤနီၤ. ခဲန့ၣ်ခါဒီး ခီၣ်ဖံးကဆီဖိဒီးပီၢ်ယံၤလံ တဲအဖိစၢ်န့ၣ်နီၤ. တဘျီန့ၣ်ဒ်န့ၣ် အဝဲပကတဲယလဲၣ် မုၢ်ဟါလီၤလီၤ အဝဲလဲၤဝဲလၢအဖိသၣ်မုၣ်ဟံၣ်န့ၣ်နီၤ. အဝဲလဲၤလဲၤလဲၤတုၤဝဲဖဲဖိသၣ်မုၣ်ဟံၣ်တဘျီဒီး ပကတဲတ့ၢ်မးဒီး မုၢ် 8 နၣ်ရံၣ် 9 နၣ်ရံၣ်လီၤဒီး ပှၤကညီခဲန့ၣ် တၢ်မံဆိဒီးက့နၤနီၤ. အဃိန့ၣ် အဖိသၣ်မုၣ်ဒီးအမိၢ်အပၢ်န့ၣ် အပုၢ်အဝဲၢ်သ့ၣ်န့ၣ် တၢ်မံဝဲတဂၤတဂၤတဂၤနၤနီၤ. တဘျီန့ၣ်လီၤဒီး ပှၤပကတဲတ့ၢ်မး မုၢ်ခိၣ်ဖှံလီၤပၠး စဲးပြဲးစဲးပြဲးက့ တဲအဖိစၢ်န့ၣ်. တဘျီန့ၣ် ပာ်ပျဲလဲၤလီၤလၢဟံၣ်ဖးလာ်န့ၣ်နီၤ. လဲၤလီၤလၢဟံၣ်ဖးလာ်လီၤဒီး အဝဲအ့ၣ်ညါပဲလီၤသီၣ်ခရၣ် ခရၣ်နၤ ပှၤဖိသၣ်မုၣ်ပကတဲတ့ၢ်မးလၢတၢ် မုၢ်ခိၣ်ဖှံလီၤ မုၢ်ခိၣ်စူၤယဲန့ၣ်နီၤ ပှၤနမံမုာ်မးနၤနီၤ. တဘျီန့ၣ် အဝဲအ့ၣ်ဝဲပဲလီၤန့ၣ် အ့ၣ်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 လီၤဒီး ပှၤဖိသၣ်မုၣ်န့ၣ် မံစ့ၢ်ထီၣ်တၢတၢနီၢ်သးန့ၣ် အဝဲအ့ၣ်ဝဲဒၣ်ပဲလီၤ 50 ပှ့ၤန့ၣ် လၢာ်ကၠီနၤ. ပှၤနၤ ဖိသၣ်မုၣ်ဒီး တၢ်တနီၢ်သးဒီးတပ့ၢ်ဘၣ်နၤ ဟဲဘၣ်လံဒီး တတဲသကိးဘၣ်တၢ်လၢဖိသၣ်မုၣ်ဘၣ်ဒီးတပ့ၢ်ဘၣ်. တဘျီန့ၣ် အဝဲက့ၤစံၣ်လီၤလူၤတဝီန့ၣ်နၤ ပှၤက့ၤစံၣ်ဟ့ၣ်လီၤသးဖးကဲညါနၤနီၤ ပှၤတၢ်အဲၣ်သဟီၣ်ဆူၣ်မး. တဘျီန့ၣ်ဘျီဒီး က့ၤတုၤလၢတဝီလီၤ ပှၤဘၣ်ဖဲ 9 နၣ်ရံၣ် နၣ်ရံၣ် 10 လီၤန့ၣ် ပှၤက့ၤတကျီညါဝဲဆဲန့ၣ် ကြီကြီကြီ ကြီကြီကြီ ပှၤမ့ၢ်ဝဲဆဲကစၢ်ဒီး မ့ၢ်မတဂၤဟဲတကျီကြဲးလဲၣ်တဲဝဲဒၣ် လၢဖးဖီမုၢ်တကွၢ်မုၢ်ဒီး ပပ့ၤဆဲလံဒီး အတဲဝဲဖါတံၢ် ဆါန့ၢ်သးပဲလီၤနီတပီပှ့ၤဒီးတဲဝဲ ဒီး တၢ်န့ၣ်ပကတဲယဲလဲၣ် ဖါတံၢ်တဂၤန့ၣ် ဝဲဒၣ်နၢ်ပၢၢ်အီၤယံၤနၤနီၤ. ဖါတံၢ်တဂၤန့ၣ် ဆါန့ၢ်အီၤပဲလီၤတပီပှ့ၤနၤ. ပှၤဝဲန့ၢ်န့ၢ်ပဲလီၤတပီပှ့ၤလီၤ ဝဲဟဲဒီးလံနၤ. ဟဲကံၣ် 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 ပှၤဟဲကံၣ်တုၤဝဲဖဲဖိသၣ်မုၣ်ဟံၣ်ခီၣ်ထံးလီၤ ပှၤကစၢ်သးတဖိမးဟူ ဟူဝဲသးဃိသးဃဲမးနၤ. ဘၣ်အိၣ်ဝဲဖဲဟံၣ်ဖးလာ်န့ၣ်နီၤ ဖဲဖိသၣ်မုၣ်အဝဲဒၣ်ပကတဲယၤဒၢးကိးပူၤဖးလာ်တီတီလီၤ. အဝဲအ့ၣ်ညါပဲလီၤချံဒ်ပှၤထီၣ်ပူထီၣ်လံနၤ တဲဖိသၣ်န့ၣ် အ့ၣ်မးခရၣ် ခရၣ်ဝဲကိၢ်လိာ်တကဲနၤ ဖိသၣ်မုၣ်တဂၤဒီးတဲပာ်သးလၢဟဲအ့ၣ်ပဲလီၤချံဒီး ယဟဲအ့ၣ်ပဲလီၤချံ အဝဲတၢ်တနီၣ်သးဒံးနၤ. အဝဲအ့ၣ် အ့ၣ် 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 ပှၤပဲလီၤတပီၢ်ဝံၤန့ၣ် တၢ်လၢာ်မးယလီၤ လၢာ်ဒီးဘျီဒီး ဖိသၣ်မုၣ် ပီနီၣ်ထီၣ်သးယလီၤနၤ ပှၤ ဖိသၣ်မုၣ်နီၣ်သး တၢ်ဖိသၣ်ခွါဟဲအ့ၣ်ပဲလီၤသီၣ်လံမး. တဘျီန့ၣ်ဘျီန့ၣ် အဖိသၣ်မုၣ်န့ၣ် ဟဲထီၣ်န့ၣ် ဟဲဒၣ်စံၣ်လၢဟံၣ်ဖးလာ်ဒီး ဟဲကၠီဝဲဒၣ်လၢ ပတဲဒၣ်မံန့ၣ်အိၣ်ယလံနီၤ. ဟဲကၠီဒၣ်မံလီၤဒီးဟဲကၠီ နအိၣ်ခိးသးဖးယံာ်လံ နအီၣ်ပဲလီၤသး အါ ဒီးမုၢ်တဝဲလိၣ်တဲဘၣ် အိၣ်ခိးနၤယံာ်တယံာ် နကွၢ်ပဲလီၤဘ့ၣ်ပူထီၣ်သးအံၤ အဖိသၣ်မုၣ်လ့ကွၢ်ဒံးဝ့ၢ် ပဲလီၤဘ့ၣ်ပူထီၣ်သးဒ်ပှၤဖိသၣ်မုၣ်ကိးလံာ်တန့ၢ်နၤနီၤ. တဘျီန့ၣ် အဝဲသ့ၣ်န့ၣ် ဟဲက့ၤထီၣ်ဝဲလၢဟံၣ်ပူၤန့ၣ် ဟဲက့ၤထီၣ်ဟံၣ်ပူၤလီၤ တဲသကိးဒီးယၤဟီ ယၤဟီ ယၤဟီနၤနီၤ. တဲသကိးဒီးလီၤ ပှၤတၢ်အဲၣ်တီခွါန့ၣ် ဟၢဖၢထီၣ်လံနၤ တၢ်နအီၣ်ပဲလီၤတပီၢ်ပှ့ၤလီၤ တပီၢ်ဘျဲၣ်လီၤဒီး နဟၢဖၢထီၣ်ဝဲယလီၤနၤနီၤ. ပှၤနၤ အဝဲဘၣ်သးအ့ၣ်ဆါတကဲလီၤလံနၤနီၤ ဘၣ်သးအ့ၣ်ဆါဟၢဖၢကလီၤညီ ကြီဘၣ်ဒီး ကနၣ်လၢအဟၢဖၢကလီၤတဲအဖိစၢ်န့ၣ်ဘၣ်ဒီး အဟၢဖၢကလဲၤဝဲနၤနီၤ. ဟၢဖၢကလဲၤဝဲနၤ ပှၤတဝဲဒ့မုၣ်ဒ့မုၣ် တဝဲနတၢ်ဟးလီၢ်ဖဲလဲၣ်ဒီး ကၠီဘၣ်သးထီၣ်တၢ်ဟးလီၢ်တဖျၢၣ်ပှၤတဝဲ. ဖိသၣ်မုၣ်တဲအီၤဒီး ပကတဲတ့ၢ်မး ပှၤကညီလၢညါဒ်န့ၣ် တနီၤနီၤန့ၣ် တၢ်ဟးလီၢ်တဝဲအ့ၣ်ဆါဘ့ၣ် ပကတဲယလဲၣ် လၢဟံၣ်လီၢ်ခံ မ့ၢ်တၢ်ခဲကျါက့လီၤ မၤဝဲန့ၣ်လီၤ. ပှၤ တဘျီန့ၣ် အဝဲစံၣ်လီၤလၢကီၢ်လီၤဒ့ တူတူတူလၢစံၣ်လၢဟံၣ်လီၢ်ခံနၤ ပှၤဟးဃုဝဲတၢ်ဟးလီၢ်ဒီး ဟးဃုဝဲတထံၣ်ဘၣ်. ကအ့ၣ်ဆါဒီး ဟးအ့ၣ်ဆါယဲနုာ်ကြီဒီး ပှၤမ့ၢ်ဆါခီဒီး ပှၤမ့ၢ်ထံၣ်ဒီးပှၤကထံၣ်ဒီး ပှၤမ့ၢ်ထံၣ်ဒီးပှၤကသ့ၣ်ညါလၢပှၤအ့ၣ်ဆါဒီး ပှၤမဲာ်ကစးဒီးယဲနၤ. ဟးဃုကွၢ်ဃုကွၢ်ထံၣ်တၢ်လီၢ်တၢ်ကျဲ နီတကကွဲးဘၣ်နၤ. ဘၣ်ဆၣ်သနာ်က့န့ၣ် အဝဲထံၣ်ဝဲလၢတၢၢ်တတၢၢ်နၤ, ထံၣ်ဝဲတၢၢ်တတၢၢ်လီၤ ပှၤပကတဲလၢမူခိၣ်စူၤဝဲယဲန့ၣ်နီၤ, မူခိၣ်စူၤလီၤယဲန့ၣ် ကဲပြဲးကဲပြဲးကဲပြဲးန့ၣ် ပှၤလူၤဘၣ်ကၠီဘၣ်သ့န့ၣ် ဘျီဒီးအဝဲ ထုးထီၣ်ဝဲတၢၢ်တဘိန့ၣ် ဒွးလၢအ့ၣ်ဆၣ်မ့ၢ်ဒီးကဖီၣ်လီၤက့ၤတၢၢ်လီၤ ဒ်သိးပှၤတထံၣ်နီတဂၤန့ၣ်ဝဲန့ၣ်မး ဆိကမိၣ်ယဲန့ၣ်ဒ် ဘျီဒီးဝဲထုးထီၣ်ဝဲတၢၢ်တကျီၢ်န့ၣ်နီၤ, ထုးထီၣ်ဝဲတၢၢ်တကျီၢ်လီၤန့ၣ် ပှၤဖးပျဲၢ်ပျါဒ်ပြးတတတတတ ပှၤ လီၤဒ်ပဲလီၤ လီၤဒီးသ့လီၤဝဲ အ့ၣ်ပြိဝဲန့ၣ် ပှဲၤညါတၢ်ပူၤတဆူန့ၣ်နီၤ, ပှၤ ဒ်ဘၣ်မၤယဲလဲၣ်နၤ, အ့ၣ်ဆၣ်ဝံၤလီၤ ပကတဲတ့ၢ်မးလၢအဝဲဒၣ် အခီၣ်ဖံးကဆီဖိဒီး မူခိၣ်စူၤမူခိၣ်အဝဲတၢ်ဘျ့ယဲနၤ လၢကပ့ၤဟီၣ်ကဒံးယဲန့ၣ် တဘျီဒီး ပှၤအဝဲထုးထီၣ်ဝဲတၢၢ်တဘိလီၤန့ၣ် ပှၤဘၣ်ဖီၣ်လီၤဝဲ အဝဲဖီၣ်ဝဲဖျိတထံၣ် ပှၤအ့ၣ်အကစၢ်အ့ၣ်ဖျိးသ့ၣ်ဘၣ်အၢညါကစၢ်ဒီတဂၤနၤနီၤ, ပှၤ တဘျီဒီးက့ၤစံၣ်လၢဖိသၣ်မုၣ်တူတူတူ ဖိသၣ်မုၣ်တဲအီၤဒီး နမၤယဲလဲၣ်ကၠီတဲဝဲ, အ့ၣ်အ့ၣ်ဒီးတဲဝဲဒၣ် နထံတၢၢ်လီၢ်ခံအိၣ်ဖျဲၣ်တဲဝဲ သးကအီၣ်လုၢ်ကၠီက့ၤထံကဲဝဲ ပှၤဖိသၣ်မုၣ်လ့ကွၢ်ဒ်ပှၤအ့ၣ်ကစၢ်အ့ၣ်လ့လဲၣ်န့ၣ် ဖှဲးဘၣ်အၢဘၣ်သ့နၤနီၤ, ဖိသၣ်မုၣ်ဒီးကၠီဒီးနမၤယဲလဲၣ်နၤ, အၢတဲဝဲ စံးဆၢတဲနၤတဘၣ်ဒံးဘၣ်ဒ့မုၣ်တဲဝဲဒၣ်, တဲပၠးဆိသး ထံတၢၢ်လီၢ်ခံဒ်ဝဲသးကလဲၤ ကမုာ်ဒုဒ်တဲဝဲ ကလီလုၢ်ထံ အဖိသၣ်မုၣ်နဲၣ်တၢ်လီၢ်တၢ်ကျဲဖဲန့ၣ်နီၤ ပကတဲတ့ၢ်မးဒီးမ့ၣ်အဝဲသ့ၣ်သ့ၣ်တဒွဲၣ်မ့ၣ်အူဘၣ် ဘၣ်သးလၢအမိၢ်အပၢ်န့ၣ်ကဂဲၤထၢၣ်နၤနီၤ, တၢ်မၤလၢဟံၣ်လီၢ်ခံနၤဒီးအမိၢ်အပၢ်န့ၣ် ဒွဲၣ်မ့ၣ်အူပံၣ်လ့ပံၣ်လ့ ပကတဲတ့ၢ်မးလၢတၢ်တဟါန့ၣ်ဟီဒ်န့ၣ်, အဝဲဒၣ်အမိၢ်အပၢ်န့ၣ် အဖိခွါတဒါ ဆံးတဂၤန့ၣ်မးနီၤ, အတၢ်အိၣ်တဆူၣ်ဘၣ် တၢ်ဟီၣ်ဒီနၤဒီနၤ ယလီၤနၤနီၤ ပှၤနၤ တဘျီလီၤဒီး ပှၤဖးပျဲၢ်က့ၤလီၤလၢဟံၣ်လီၢ်ခံန့ၣ် တၢ်ခံးခံးသူသူ ဖျါကဒုကဒုယဲၢ်ဝဲတယာ်တဘၣ်နၤနီၤ, တဲဖိစၢ်နၤဒီး တၢ်ပိာ်မုၣ်တဂၤန့ၣ် အပၢ်နၤန့ၣ်ဒီး အပၢ်ဒီးကတံၤန့ၣ်တကတံၤ ကတံၤတကတံၤအီၤန့ၣ် ကဲဒၣ်အဝဲဒၣ် ဃီသိလဲၤလဲၤနၤနီၤ, ဃီသိဒီး ပကတဲမးဒီး ဘၢတံၢ်ဘၢတၢ်ဒီးအဘျ့အီၤဒီးတဲတဘၣ်နၤနီၤ, ပှၤကွၢ်လီၤမုၢ်နၤတၢ်ခံးလီၤဒီးတယာ်တဘၣ်မ့ၢ် အီထံလုၢ်ဝဲမ့ၢ် မတၤလဲၣ်တယာ်တဘၣ်ဘၣ် တဘျီန့ၣ် ဝဲဘျၢၣ်ဝဲအီလုၢ်ဝဲခံခွးသၢခွးဒီး ပှၤဃီသိလဲၤလဲၤကွၢ်ကၠိဝဲဒ့မုၣ်ဒ့မုၣ် ဖိသၣ်မုၣ်န့ၣ်ဟဲက့ၤလံနၤ, အ့ၣ်အ့ၣ်ဒီးကၠီ နအီလုၢ်ထံတဂၤတဘၣ်လၢဃီသိဘၣ်တဲဝဲ တဘၣ်လၢထံဘၣ် တဘၣ်လၢဃီသိဒီး အ့ၣ်ဒီးမၤတကဲလဲၣ်ဒ့မုၣ်တဲဝဲ ပှၤပကတဲတ့ၢ်မးဒီးခံက့ၤမနၤက့ၤယဲနၤ မ့ၢ်ပှၤမ့ၢ်နီၢ်သး တဘျီန့ၣ် ဖိခွါနီၢ်တဒါန့ၣ် တၢ်ဟီၣ်သီၣ်နၤ ဖိခွါတဒါန့ၣ် တၢ်ဟီၣ်သီၣ်လီၤန့ၣ်ပှၤ အပၢ်န့ၣ်ဂဲၤထၢၣ်လီၤန့ၣ် ဂဲၤထၢၣ်လီၤကျူကျူကျါကျါန့ၣ် အဝဲဖုးမၤဆၢဖုးယဲနၤ အတၢ်တီခွါန့ၣ် နၢအုၣ်ဒီးနၢအုၣ်ယဲ ဘၣ်အၢဘၣ်သ့ဒီး အဝဲဒၣ်ဃီသိန့ၣ် ပှၤမၤတဘၣ် ဘၣ်လဲၤစံၣ်ဖဲလဲၣ်နၤ လဲၤစံၣ်ကၠိကၠိဒ်ဆိကမိၣ်ဘၣ်ကထံၣ်အီၤနၤ တဘျီန့ၣ် ဖးပျဲၢ်လဲၤထီၣ်စံၣ်လၢတပှၢ်ခိၣ်န့ၣ်နီၤ လဲၤထီၣ်စံၣ်လၢတပှၢ်ခိၣ်လီၤ တဲအဖိစၢ်န့ၣ်သိး ပှၤကညီလၢညါတနီၤနီၤတပှၢ်ခိၣ်န့ၣ် ပှၤလဲၤဃး လဲၤဘဲဃးအိၣ်ဒီးတနီၤယဲနၤနီၤ လဲၤထီၣ်ဝဲပှၢ်ညိနီၤ ဘဲဃးပူၤန့ၣ် ပျူၤနၤ ဘၣ်အၢညါလၢဘဲဒီတဂၤဘၢတံၢ်ဘၢတၢ်နၤနီၤ တဘျီဒီး အိၣ်အိၣ်အိၣ်မုၢ်ဝါထီၣ်တဂီၤလၢပှၤ ပှၤဒုးပှၤဂဲၤထၢၣ်ဖီအီၣ်တ့ၤအီၣ်တၢ်လံနၤနီၤ ပှၤမ့မ့ၢ်အီၤဒီးစံၣ်လီၤတဘူၣ်ဘၣ်နၤ စံၣ်လီၤဒီးပှၤမ့ၢ်ထံၣ်ဒ်ပှၤသ့ၣ်ညါလံနၤ အိၣ်ပၠးလၢဘ့ၣ်ဆ့ယဲန့ၣ်နီၤ ပှၤတပကတဲတ့ၢ်မးလၢအမိၢ်အပၢ်ဟီဒီး အဖိန့ၣ်ဆိးက့ယံာ်ယံာ် ပကတဲတ့ၢ်မးအဖိန့ၣ် ဆိးက့အီၤန့ၣ် တၢ်န့ၣ် အဆိးက့ပာ်စၢၤဝဲဒၣ်န့ၣ် တဘျုးသီဘျုးနွံလံနၤနီၤ အဃိန့ၣ် အဖိတကိၢ်ညၣ်လၢၤဘၣ်တၢ်တဘျီဘၣ်နၤ ပှၤဆိကမိၣ်လၢတၢ်ထံးခဲးတၢ်တဂ့ၤတဝါဘၣ်အိၣ်လၢဟံၣ်ပူၤတကၠိကၠိအသး တဘျီန့ၣ် အဝဲလဲၤဖဲးန့ၢ်ဝဲသီခါလံနီၤ လဲၤဖဲးန့ၢ်သီခါလၢပှၢ်သီခါန့ၣ် ဟဲဟီတရါလံနၤ ဟဲဟီတရါလၢပှၢ်သီခါန့ၣ် ဝဲဒၣ်ပကတဲယလဲၣ် ဘူၣ်ထီၣ်ဘါထီၣ်တၢ် ပကတဲနီၢ်စံၣ်က့ၤတၢ်ဝံတၢ်တဂ့ၤတဝါသ့ၣ်တဖၣ်န့ၣ်နီၤ မၤလၢထံဖိမနၤဖိ တဘျီန့ၣ်ဒ်န့ၣ် မ့မ့ၢ်အဖိသၣ်မုၣ်အပၢ်တဂၤန့ၣ်နီၤ ကၠီဝဲဒၣ်လၢ တဖျၢၣ်ဖျၢၣ်ဒီး နဲသးစုမုၢ်ခီၣ်မုၢ်ညါယဲတဲအဖိစၢ်နီၤ တၢ်မၤတနီၤနီၤဒီး မၤလၢလၢၢ်ဖိပြံလၢပှၤဟးဖှံဖျါ ပှၤဖှံလၢမဲာ်ဖျါဖျါ ပှၤဖှံလၢဘုသးမနီၤ ဘျီဒီးအမံၤအဝဲဒၣ် အတၢ်တီမုၣ်ပၢ်န့ၣ် မၤလၢလၢၢ်ဖးဒိၣ်ဖျၢၣ်ဖျၢၣ်ဖျၢၣ် နဲသးစုမုၢ်ကျၢၢ်ခီၣ်မုၢ်ကျၢၢ်ညါယဲနီၤ ဝဲန့ၣ် ဒွးလၢမ့ၢ်မၤဒိၣ်ဒုးဘၣ်ဒီးတၢ်နါတၢ်ဝံတဂ့ၤတဝါကစံၣ်စဲးဖိနီၤ တဘျီန့ၣ်သီခါန့ၣ် ဟီတရါဝဲဝံၤ မၤဝဲထံအူထံပီဝံၤတဘျီဒီး ပှၤ သီခါန့ၣ်က့ၤဝဲဒၣ်န့ၣ်နီၤ သီခါက့ၤလီၤန့ၣ် ပှၢ်ပှၤဒူဖိတဝီဖိန့ၣ် အိၣ်မ့ၤအီၣ်မ့ၤအီထံဝဲန့ၣ်နၤဧၢ ပှၢ်တဘျီန့ၣ် ဝဲကၠီထီၣ်ဝဲဒၣ်လၢ အဝဲဒၣ်ပကတဲဖဲတဒီပူၤတစိၤလိၤန့ၣ်နီၤ ဝဲကၠီထီၣ်ဝဲပှၢ်စံၣ်လီၤလၢကီၢ်လီၤဒ့န့ၣ် ကွဲးထါ ကွဲးဝဲဟံၣ်ကပၤန့ၣ် ထါ ထါန့ၣ် ပှၢ်ဖးပျဲၢ်အိၣ်လၢတပှၢ်ခိၣ်ဒီး မ့ၢ်တုၤလၢသးအိၣ်ဒီးတၢ်မၤဝံၤလံအီၤသ့နၤဝဲ ပှၢ်တဘျီန့ၣ် ဖးပျဲၢ်ဝဲကွဲးတၢ်ဖး တၢ်ဘၣ်ညါဘဲဖဲဒီကပၤန့ၣ် သးမၤတၢ် တၢ်ဖးကွဲးဒီးဆိဝဲယဲနၤ မံၤပှၢ်တဂၤန့ၣ် ကွဲးကွဲးဟ့ၣ်ဖးလၢ်ဝံၤလီၤ ဟဲကထီၣ်လၢဟံၣ်ပူၤနၤ ဟဲကထီၣ်လၢဟံၣ်ပူၤလီၤ ကွဲးမၤဝဲထါဖဲဒီကပၤန့ၣ် ထါထါလီၤဝံၤလၢာ်လီၤ ကွဲးဒီးကွၢ်လၢတပှၢ်ခိၣ်န့ၣ် ပှၢ်လၢာ်န့ၣ်အိၣ်တီတီဒိၣ်န့ၣ် ကွဲးဒီးကွၢ်ဖဲလိၤဖဲတပှၢ်ခိၣ်န့ၣ် ဖးပျဲၢ်ထုးဝဲလၢာ်လၢာ်န့ၣ် ဖးပျဲၢ်ကိးညါဘၣ်တီတီဒီး တၢ်ပိာ်ခွါန့ၣ် ခိၣ်သၣ်ဃံ ခိၣ်သၣ်ဃံ တၢ်ညီထီၣ်လီၤဒီး ပှၢ် ဝဲအိၣ်ကတူၢ်ဘၣ်ညါနၤနီၤ ပှၢ်ဃိဒုဃိတဘူၣ်နၤ တဘျီညါဒီး ပှၢ် အပၢ်န့ၣ်ထုးဒီးလၢာ်လီၤလံနၤ ထုးဒီးလၢာ်လီၤဒီး ကွဲးဒီးဝံထါ ပှၢ်ကွဲးဒီးဘျၢယဲနၤ ကွဲးဒီးတထံၣ်ခံထံၣ်လၢ ပှၢ် ပကတဲမးခိၣ်ညီခိၣ်သွံၣ်လီၤ ပှၢ်ပူၤလီၢ်ပူၤတ့ၢ် ပှၢ်မၤတပ့ၢ်လီၤနၤ ကိၣ်အူကိၣ်ဖး ပှၢ် ဘၣ်ဒီးဘၣ်ဒီးမ့ၢ်အိၣ်ဖဲ ဃးတဖျၢၣ်အပူၤထီဘိတဘၣ်ဒီးယံာ်ဒ်သံညီယ့လီၤနၤ, အဝဲတူၢ်ဝဲတၢ်ဆူးတၢ်ဆါတကဲလၢၤဘၣ်လၢပှၤပျဲၢ်ခးချံဒီးဘၣ်ဘၣ်န့ၣ် စံၣ်လီၤလၢဟံၣ်ပူၤန့ၣ် စံၣ်ဝဲဒၣ်န့ၣ် လိၤကဲညါလၢဘဲန့ၣ် ဝါဟးဒီဒီဒုနၤ, စံၣ်လီၤထူလီၤဒု က့ၤစံၣ်က့ၤစံၣ်န့ၣ် ဝဲကလံၤဟဲမနၤဟဲနၤဧၢ, ဝ့ၢ်ဒီးပၢ်ကွၢ် အ့ၣ်ဒီးတဲဝဲ ပိာ်မုၣ်ပှၢ် ပိာ်မုၣ်ပှၢ် နဟဲကွၢ်တထံၣ်တဲဝဲ, တၢ်ဖိလၢဝဲဒၣ်တၢ်တဂ့ၤတဲဝါတဒုအမိၢ်ပှၢ်အိၣ်လၢတပှၢ်ခိၣ်ဒီးတဲဝဲ ပှၤဖိဒီးဆိးက့ဘျါထီၣ်ထီၣ်ဘၣ်တဲဝဲ, ပှၤကွၢ်မၤညါတဂၤတဂၤတဂၤနၤနီၤ, ပှၤက့ၤတုၤလၢတဝီဒ်ပှၤဘၣ်ကူစါယါဘျါသးဘျုးနွံနၤနီၤ, အဃိန့ၣ် အဝဲတလဲၤလၢတၢ်အဲၣ်တီမုၣ်အိၣ်နီတဘျီလၢၤဘၣ် ပကတဲတဲမးလၢအဝဲသ့ၣ်သ့ၣ်ဒီးတၢ်အဲၣ်တီခံဂၤနၤန့ၣ် တၢ်အဲၣ်န့ၣ်တဘၣ်ဂီၢ်လၢၤဘၣ်နၤနီၤ လီၤဖးဝဲဒၣ်ဖဲန့ၣ်လီၤနီၤ, အဃိန့ၣ်ကတၢၢ်ဝဲဒၣ်ဖဲလီၤနီၤ ဒီပုၢ်ဒီဝဲၢ်နီၤ, အဃိန့ၣ် ပကတဲကဒီးလၢအခါဃၢၤတဖျၢၣ်ဒီး ပှၤနီၤ ပှၤတဲကဒီးဝဲလၢညါဝဲဒၣ်တၢ်ပိာ်ခွါဝဲဒၣ်တဂၤနၤနီၤ, တၢ်ပိာ်ခွါတဂၤန့ၣ် လဲၤအိၣ်သကိးတၢ်မုၣ်နီၤ လၢတဝီဃၣ်ဃၢၤဒီးက့လီၤနၤနီၤ, တၢ်ပိာ်ခွါတဂၤန့ၣ် တၢ်ပိာ်ခွါလဲၤထီၣ်တုၤမုၣ်ကနီၤန့ၣ် ဟံၣ်ပူၤလီၤဒီး ပကတဲတ့ၢ်မးဒ်သိးလၢပှၤကညီလၢညါဒ်န့ၣ် ပှၤဖိသၣ်ခွါမ့ၢ်လီၤအိၣ်သကိးနီၢ်ကသ့ၣ် မုၣ်ကနီၤဖိသၣ်ခွါ အဝဲသ့ၣ်သ့ၣ်န့ၣ် ပာ်လီၤဝဲဒၣ်တဘျုးတၢ်ဒိးတၢ်ယၤယဲလီၤ မၤဝဲဒၣ်နီၤ ဖဲတဒီပူၤန့ၣ်နီၤ, ပာ်လီၤတဘျုးသဲးသၣ်ဝံၤလီၤဒီး ပှၤ တဘျီဒီးတၢ်ပိာ်မုၣ်န့ၣ်တဲဒီးကၠီ ပှၤတၢ်တနံၤဒီးသးမိၢ်သးပၢ်ဒီးဘၣ်ဒီးတၢ်တအိၣ်ဘၣ်န့ၣ်အဃိန့ၣ် တၢ်လဲၤလၢဃုာ်လၢက့န့ၣ် တၢ်လဲၤကၠီၤဝဲဒၣ်ဒီးထါတ့ၢ်တဲဝဲဒၣ်, အဃိန့ၣ်ဒီးဘၣ်ဒီး ထါတ့ၢ်တအိၣ်ဒီးမၤဒီးယလဲၣ်နၤ, အဝဲပာ်လီၤဝဲဒၣ်ဖဲ ပကတဲတ့ၢ်မး ဖဲတဒီဖးဒိၣ်တဖၣ်ပူၤန့ၣ်နီၤ သဲးသၣ်ဝါခိၣ်လဲၤလဲၤနၤ ပှၤကိးမးနၤနီၤ, ပှၤပကတဲတ့ၢ်မးတၢ်ပိာ်ခွါနၤဒီး ပှၤလၢမုၣ်ကနီၤမဲာ်ညါဒီးဝဲပာ်ဝဲဒၣ်မူးမူးနီၢ်နီၢ်ယၤယဲ တဲအဖိစၢ်န့ၣ်နီၤ, ပှၤနၤတဘျီနဘျီဒီး ပှၤနၤ တၢ်ပိာ်ခွါတဲ ဒ့မုၣ်တလိၣ်ကိၢ်ဘၣ်တဲဝဲဒၣ်, ကၠီဝဲဒၣ်လၢညါန့ၣ်တဲဝဲဒၣ်, ကၠီသူၣ်လၢသဲးကျိးလီၤတဲဝဲဒၣ်, အဃိန့ၣ်ကၠီန့ၣ်တသူလၢဃဲၤ တသူလၢထါတ့ၢ်နီတဘျီဘၣ်တဲဝဲဒၣ်, အဃိန့ၣ်ကၠီအ့ၣ်လၢမဲာ်ထးထးလဲၣ်တဲဝဲဒၣ်, ပှၤတဲဂ့ၤဒီးယဲနၤဧၢ, အီယဲန့ၣ်ဟီကၠီ ထံဆါဒီးတဲဝဲ, ပှၤဖျါလၢထုးတဲဝဲ သဲးသၣ်ဝါခိၣ်န့ၣ် အ့ၣ်ဝဲခါ အံၤဒ့မုၣ်သဲးသၣ်တဲဝဲ, အဝဲထါ အံၤဒ့မုၣ်သဲးသၣ်နၤ, ပှၤဝဲအ့ၣ်ဝဲဖျၢၣ် 10 ယၤ 20 ယၤ ပှၤမဲာ်န့ၣ်ဟဲလဲၤလီၤထီၣ်လံနၤဧၢ, မဲာ်ဟဲလဲၤလီၤထီၣ်လီၤ ပှၤအ့ၣ်ဝဲမၤတပ့ၢ်နၤ, အ့ၣ်ဝဲလဲၤလီၤလီၤအ့ၣ်မၤတပ့ၢ်အီၤလီၤဒီး ပှၤ မၤတဘၣ်လီၤနၤ ဘၣ်ဘၣ်အ့ၣ်န့ၢ်ဆူၣ်လီၤ ဝဲအ့ၣ်ထါ အံၤဒ့မုၣ်သဲးသၣ်, အ့ၣ်ဝဲဒီးဂ့ၤခံဖျၢၣ်တသၢဖျၢၣ် အ့ၣ်ဘူးကဝံၤနၤ အဝဲအ့ၣ်ဒီးလၢလီၢ်ခံကတၢၢ်လီၤန့ၣ် အဝဲအ့ၣ်ဝဲချါဒ်အမဲာ်ပိာ်ညါတဘ့ၣ်နၤ, မဲာ်ပိာ်တဘ့ၣ်လီၤ အံၤဒ့မုၣ်ကဲးကၣ်တဲဝဲဒၣ်, အဝဲတကိးသဲးသၣ်လၢၤဒီး ကိးလၢကဲးကၣ်လီၤဒီး အတၢ်ကတၢၢ်ဝဲဒၣ်န့ၣ်နီၤ. အဃိန့ၣ် ဒီပုၢ်ဒီဝဲၢ် ပကတဲလီၢ်ခံတဖျၢၣ်ဒီး တၢ်တဖျၢၣ်အီၤဒ်န့ၣ်နီၤ အဃိဘၣ်ဃးလၢသူၣ်က့သးပှၢ်သ့ၣ်မ့ၢ်ဂ့ၤနီၤ ဒီပုၢ်ဒီဝဲၢ်ဒီးပိာ်မုၣ်ပိာ်မၢၤ ဖိဒံဖိသၣ်နီၤ အဃိန့ၣ်ဒီးတကြၢးကနၣ်ဘၣ် ဘၣ်သ့ၣ်သ့ၣ်ဒီးအဝဲဒၣ် ပကတဲတ့ၢ်မးလၢအဝဲလံကျိပတစဲးမးနီၤ လံကျိတစဲးတဃိဒီး တၢ်မၤတမ့ၢ်လၢပအဲၣ်ဒိးတဲတၢ်ဘၣ်ဘၣ်သ့ဘၣ် အဃိန့ၣ်တမံၤတမံၤဝဲ နသုကနၣ်မ့ၢ်ဘူၣ်ဒီး နသုကနၣ်စၢ်ပၠးနီၤ အဃိန့ၣ် ပှၤတဲဝဲဒၣ်လၢညါတဘျီနီၤနီၤ တဝီဝဲဒၣ်တဖျၢၣ်နီၤ တဝီတဖျၢၣ်အပူၤန့ၣ်နီၤ အကပၤတဝီကပၤန့ၣ် အိၣ်ဒီးနးစ့တစ့နီၤ နးစ့တစ့ ပကတဲတ့ၢ်မးဒီး ပကတဲတ့ၢ်မးတနီၤနီၤန့ၣ် လဲၤလုၢ်ထီၣ်တၢ်အိၣ်နီၤနီၤ တဘျီတခီၣ်နးစ့တစ့န့ၣ် အဆူၣ်မးနီၤနီၤ အကၠိတဆူၣ်မး အဃိန့ၣ် ပှၤကျီၢ်ပှၤပနၢ်မ့ၢ်လီၤမၢ်န့ၣ် ပှၤဘၣ်လဲၤဃ့ဝဲဒၣ်ဖဲန့ၣ်လီၤနီၤ လဲၤဃ့ဝဲပတဲဒိ ယမ့ၢ်ထံၣ်က့ၤယကျီၢ် ယပနၢ်ယကလုၢ်ထီၣ်နၤလၢ ထိးခိၣ်သၣ်ဃံဧါ မ့ၢ်ဝဲဒၣ်ဆီဒံၣ်သၢကးနီၤ ဒ်သိးတဲပာ်ဝဲအသိးန့ၣ်နီၤ တုၤလၢအကျီၢ်ပနၢ်န့ၣ် မ့ၢ်ဟဲက့ၤဘျီန့ၣ် အကဘၣ်လုၢ်ထီၣ်သပှၢ်ကတၢၢ်လီၤ. မ့ၢ်တလုၢ်ထီၣ်ဝဲဘၣ်န့ၣ် ပှၤဒူဖိတဝီဖိလၢဟဲတဲပာ်ဝဲတၢ် ဟဲဘိးပာ်ဝဲဘၣ်သ့ၣ်တဖၣ်န့ၣ်နီၤ အဃိန့ၣ် ထံနါကစၢ်မ့ၢ် ပကတဲနးစ့တစ့န့ၣ်နီၤ အဝဲလီၤဝဲဒၣ်တၢ်မၤတုၤလၢဆိးက့ဘၣ်သ့ၣ်သ့ၣ် ဘၣ်တဘၣ်တုၤလၢသံသ့ၣ်သ့ၣ်လီၤနီၤနီၤ အဃိန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် သ့ၣ်ညါဝဲကစီဒီလီၤ. ဘၣ်ဃးနးစ့တစ့ဒီးအဆူၣ်မးနီၤ နမၤကလီကလးဒီး နမၤတသ့ဘၣ် ပှၤပျံၤဘၣ်ယဲလီၤနီၤ အဃိန့ၣ် တၢ်မၤနမ့ၢ်ဃ့ဒီးအဝဲမၤန့ၢ်နၤသပှၢ်ကတၢၢ်ယဲလီၤ. တုၤလၢမ့ၢ်မၤန့ၢ်နၤလီၤဒီး နတၢ်အၢၣ်လီၤလီၤ နကစၢ်န့ၣ် ကမၤသပှၢ်ကတၢၢ်ယဲလီၤ တဲဘိစၢ်န့ၣ်နီၤ ဘၣ်ဆၣ်သနာ်က့ ဖဲတဝီတဖျၢၣ်န့ၣ်အပူၤန့ၣ်နီၤ အိၣ်ကဒီးတၢ်ပိာ်ခွါဒီးတဂၤယဲ တၢ်ပိာ်ခွါတဂၤန့ၣ် တၢ်ဘၣ်တနံၤန့ၣ် အကျီၢ်ခံဒုန့ၣ် အတၢ်လီၤမၢ်နၤဧၢ အကျီၢ်ခံဒုလီၤမၢ်ဒီးဃုဝဲဒီဒီနံၤန့ၣ် ဃုတဘၣ်ဘၣ်နီၤ ပှၤပကတဲတ့ၢ်မးလၢတၢ်ပိာ်ခွါတဂၤယၤဒ်န့ၣ် ဘၣ်ဃးလၢ ပကတဲတၢ်လုၢ်ထီၣ်မတၤမနုၤလၢအဝဲတနာ်ဝဲ အီၣ်ဝဲဒိၣ်ဒိၣ်ယဲဘၣ်နၤဧၢ တဲဘိစၢ်န့ၣ်နီၤ အဃိန့ၣ် ကလဲၤမၤစၢ်ပၠးဝဲဒၣ် အဝဲလဲၤဖဲနးစ့ခီၣ်ထံးလီၤဒီး အဝဲမၤတၢ်ပနဲသၢဘိ ဒီးမှံဒဲးသၢဘျိဒီး တဲဝဲလံဒီး ဖုဖးဒိၣ် တဲဝဲဒၣ် အအံၤဒ်သးဝဲဒၣ်သးကျီၢ်တဒုဒီး သးကျီၢ်ခံဒုန့ၣ် အတၢ်လီၤမၢ်ဒီးခံနံၤသၢနံၤလံနၤ တဲဝဲဒၣ် အဃိန့ၣ်ဒီးသးဃုတဘၣ်ဒံးဘၣ် တဲဝဲဒၣ် အဃိန့ၣ်ဒီးနဃု နမ့ၢ်ပျဲဟဲက့ၤန့ၣ် သးမ့ၢ်ထံၣ်က့ၤသးကျီၢ်န့ၣ် တဲဝဲဒၣ် အဃိန့ၣ်ဒီး သးကမံလၢ သးကမံဃုာ်ဒီးသးမံၤပှၢ်ပိာ်မုၣ်န့ၣ် နီၢ်သၢနၤ တဲဝဲဒၣ် ပကတဲတ့ၢ်မးတဲဝဲကလိကလိ နၤအီၣ်တနၤအီၣ်ဒိၣ်ဘၣ်မးန့ၣ်ဒၣ် အဃိန့ၣ် တဲလၢကမံဃုာ်လၢမံၤပှၢ်ပိာ်မုၣ်န့ၣ်သၢနၤ အမံၤပှၢ်ပိာ်ခွါန့ၣ်သံဖးယံာ်လံ အမံၤပှၢ်ပိာ်မုၣ်န့ၣ်ဒၣ်အိၣ် 60 70 လံ အတၢ်သးပှၢ်တကဲလံဒီး အတဲဝံၤလီၤဒီးတဆိကမိၣ်ဆိကမးနီတမံၤ ဘျီန့ၣ် အဝဲဟဲက့ၤဝဲလၢဟံၣ်န့ၣ်နီၤ ဟဲက့ၤတုၤဝဲလၢဟံၣ်ဘျီဒီး ပှၤမုၢ်ဆ့ၣ်ထီၣ်တဂီၤနီၤဒီး ပကတဲတ့ၢ်မးအကျီၢ်ခံဒုန့ၣ် ဟဲက့ၤတုၤဝဲဖဲဒဲခီၣ်ထံးန့ၣ်နီၤ အတၢ်က့ၤအိၣ်ခိးဝဲဒၣ်ဃဲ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 နီၤ ပှၤဝဲလဲၤလၢဃုာ်လီၤ ထံၣ်ဝဲအကျီၢ်ခံဒ်န့ၣ် ပှၤနၤ တၢ်ပကတဲတ့ၢ်မးဒီး သးခုဒီးသးခုယဲၢ်, သးဖှီၣ်ဒီးသးဖှီၣ်ယဲၢ်န့ၣ် အီၣ်မ့ၤအီထံတလီၤဘၣ်နၤနီၤ. ပှၤဆိကမိၣ်ဒၣ်တၢ်အၢၣ်လီၤတခါန့ၣ်ဒီး ပှၤမ့ၢ်သ့ၣ်ညါဒီး အၢၣ်လီၤလၢထီၣ်ခိၣ်သၣ်ဃံဝံၤနီၤ လၢအၢၣ်လီၤလၢအမံၤပှၢ်ပိာ်မုၣ်သးပှၢ်တဂၤ မၤကဒီးကလဲၣ်နၤဝဲ. ပှၤတဘျီညါဝဲအီၣ်မ့ၤအီထံတဝံၣ်လီၤန့ၣ် အမံၤဖိအမါဒီးတဲအီၤဒီး ပှၤဖုပှၢ်တဂၤဒီး နဘၣ်ယ့ၢ်မနုၤလဲၣ်ဒီး နကျီၢ်က့ၤ နတသူၣ်ခုသးခုအီၤတဲဝဲဒၣ်. ပှၤတဲပိာ်မုၣ်ပှၢ်တဲဝဲဒၣ် သးခုန့ၣ်သးခုတဲဝဲဒၣ်, သးလဲၤအၢၣ်လီၤဘၣ်ထံနၤကစၢ်ဒီး တၢ်ဝံတၢ် အဝဲဒၣ်တၢ်ဝံတၢ်နါဒီး တၢ်ထံတၢ်တီကစၢ်သ့ၣ်တဖၣ်န့ၣ်ဟီဒီး လၢသးမ့ၢ်ထံၣ်က့ၤသးကျီၢ်န့ၣ် တဲဝဲ သးကမံဃုာ်သးမံၤပှၢ်သၢနၤဒီး သးတဲကလိာ်ကွဲယဲၢ်န့ၣ်ဒီး သးကျီၢ်ဟဲကမၤသပှၢ်တၢၢ်တဲဝဲ. အမါတဲအီၤဒီး လီၤတိၤသံဖုပှၢ်ဒီး ယတဲတၢ်အၢၣ်လီၤအၢၣ်လီၤဒီးအိၣ်ဒီဒူၣ်ဒီး တအၢၣ်လီၤအၢၣ်လီၤ လဲၤအၢၣ်လီၤလၢနမံၤပှၢ်ညါန့ၣ် ပှၤအမါန့ၣ်သးပှံၢ်ထီၣ်ယဲၢ်နၤနီၤ. သးပှံၢ်ထီၣ်ဘၣ်ဆၣ်သနာ်က့မၤတဘၣ်ဘၣ်နၤနီၤ. အမါဒီး ပကတဲတ့ၢ်မးလၢတၢ်ကမၢဝဲအဝၤလဲၤမံဃုာ်လၢအမိၢ်ဒီး မၢဝဲတယါ ဒွးတကဲအံၤဘၣ်. တၢ်မၤဒီး မ့ၢ်တမၢဝဲအမါ အဝၤလဲၤမံဃုာ်လၢအမိၢ်ဘၣ်ဒီး ပကတဲတ့ၢ်မးလၢ အဝဲတၢ်မၤ အဝၤဘၣ်သ့ၣ်အဝၤကသံဘၣ်ဖုးမးနီၤနီၤ. အဝၤမ့ၢ်သံလၢကဘၣ်ဖံးအီၣ်မၤတၢ်က့ၤနးနးကျၢၤကျၢၤ တကးဒံးဘၣ်ဒီး ဆၢကတီၢ်ဖဲန့ၣ်ခါန့ၣ် မ့ၢ်ဘၣ်ဒ်သိးလၢပှၤမုၣ်ကမဲန့ၣ်နီၤ အဃုဘၣ်ကဒီးအဝၤတကီနီၤ ယတဲပိၢ်စၢ်န့ၣ်နီၤ. ပှၢ်နၤ အမါဒီးခိၣ်နူာ်ဃၢထီၣ်လံနၤ ဘၣ်မၤဒီးကလဲၣ်နၤနီၤ. တဘျီဒီးဝဲသ့ၣ်ဒီမါဝၤခံဂၤန့ၣ် လဲၤဝဲလၢအမိၢ်ဟံၣ်န့ၣ်နီၤ. လဲၤတုၤလၢအမိၢ်ဟံၣ်လီၤ တဲပၠးဝဲတၢ်ဂ့ၢ်တၢ်ကျိၤဒီးအမိၢ်န့ၣ် သးပှံၢ်ထီၣ်တၢ်န့ၣ် ဖံသးပှၢ်န့ၣ် သးပှံၢ်ထီၣ်လံဒီး မၤပျုၤမၤစၢၤတဲဝဲဒၣ် လီၤတိၤသံထွံၣ်တရံးဆၣ်ဖိတဲဝဲဒၣ် တၢ်လဲၤအၢၣ်လီၤအၢၣ်လီၤဒီး အၢၣ်လီၤအၢၣ်လီၤအိၣ်ဒီဒူၣ်ဒီး နတအၢၣ်လီၤအၢၣ်လီၤ နဟဲအၢၣ်လီၤမၤတၢ်ကဲအံၤမ့ၢ် နကဲပှၤကညီမ့ၢ်ဒီးယဲၢ်ဧါ တၢ်တဲအီၤ. ပှၢ်မံၤပှၢ်န့ၣ် သးပှံၢ်ထီၣ်တၢ်လိၤန့ၣ် မၤတဘၣ်နၤ ဘၣ်ဆၣ်သနာ်က့မံၤပှၢ်န့ၣ် ဆိကမိၣ်ဒၣ်ကွဲ ပှၢ်နၤ တၢ်သးမၤတဂၤအံၤဒီး မၤတကဲလဲၣ်နၤ. တၢ်ဃုထၢတအိၣ်လၢၤဘၣ်န့ၣ် မံၤပှၢ် မ့ၢ်တပျဲမံဃုာ်ဝဲဒီး အမၤဘၣ်ဒီး အဝဲဖိမုၣ်န့ၣ် ကဘၣ်အိၣ်မုၣ်ကမဲဘၣ်က့ၤ ကဘၣ်မၤတၢ်နးနးကျၢၤကျၢၤ. မ့ၢ်ပျဲမံဒီးဒီး ဝဲဆိကမိၣ်ဒီးဒွးတကဲအံၤ တၢ်န့ၣ်မၤတဘၣ်လီၤနၤ. တၢ်မၤဝဲသးကညီၤအဖိမုၣ်လီၤ မၤတဘၣ် အဝဲအၢၣ်လီၤဝဲန့ၣ်နီၤ အၢၣ်လီၤဝဲလီၤဒီး ပှၢ် တၢ်တနၤနီၤဒီး ပှၢ်အမံၤပှၢ် အဝဲအမါန့ၣ် ဘၣ်ဟဲမံဃုာ်ဝဲလီၤန့ၣ် တမ့ၢ်မံယိယိဘၣ် ဘၣ်မံဃုာ်ယိလီၤနီၤ တဲအပိၢ်စၢ်န့ၣ်နီၤ. မံဝဲတနၤ ပှၢ်ဖံသးပှၢ်န့ၣ် ပကတဲတ့ၢ်မးလၢညါခီၣ်ထံးခီၣ်ဘိ ပကတဲတ့ၢ်မးလၢအဝဲတၢ်အိၣ်ဆူၣ်အိၣ်ချ့တဂ့ၤယံၤဘၣ်နၤနီၤ. ဆိးက့ဆါဘီမးမးလီၤ. ပှၢ်နၤမံအမါမံဃုာ်လီၤတနၤဘျီဒီး ပှၢ်မုၢ်ဆ့ၣ်ထီၣ်ဃီလီၤဒီး ပကတဲတ့ၢ်မးတၢ်ဆူၣ်အိၣ်ချ့န့ၣ် ဟဲဂ့ၤထီၣ်ယံၤလီၤ. တဲအပိၢ်စၢ်န့ၣ်နီၤ. တၢ်ဆူၣ်အိၣ်ချ့န့ၣ် ဟဲဂ့ၤထီၣ်ယံၤလီၤ. ခံနၤတနၤ ပှၢ် တၢ်ဆူၣ်အိၣ်ချ့ဂ့ၤထီၣ်ကဲနၤ သၢနၤတနၤလီၤဒီး ပှၢ်နၤ တၢ်ဆူၣ်အိၣ်ချ့ ပှၢ်ဆိၣ်တ့ၢ်ဒ့နၤတဘျီန့ၣ် မံပှဲၤထီၣ်သၢနၤလီၤဒီး မုၢ်ဆ့ၣ်ထီၣ်တဂီၤလီၤဒီး အမါန့ၣ်ကဟဲက့ၤလီၤနၤနီၤ. မါကဟဲက့ၤလီၤဒီး အဝဲဒၣ်အမံၤပှၢ်ကဒီး မၤလီၤမၢ်ဖိ နကက့ၤလီၤတၢ်တဲအီၤ. မိၢ်သးကက့ၤလီၤ တဲဝံသးစူၤလီၤ တဲဝဲဒၣ် သးမၤကမူးကမၣ်ဘၣ်တၢ်သ့ၣ်တဖၣ်ဒီး မဲာ်စးကီစးရၤမး တဲဝဲဒၣ်. အမိၢ်တဲအီၤဒီး နဖဲ နလဲၤအၢၣ်လီၤအၢၣ်လီၤဝဲဒၣ်နၤစ့တခါန့ၣ် သၢသီလီၤ တၢ်တဲအီၤ. သၢသီလီၤ တဲဝဲ. နဆိကမိၣ်ကွၢ်တထံၣ် မ့ၢ်နီၤယဲ တၢ်တဲအီၤ. ဆိကမိၣ်ကွၢ် သၢသီလဲၣ် မိၢ်တဲဝဲ ဘၣ်မံၤမံၤဧါ. ဒီးနတအၢၣ်လီၤနီၣ်ဒီနွံလဲၣ် တဲဝဲဒၣ် နမၤသၢသီလီၤ တဲဝဲဒၣ်. တဘျီဒီးကတၢၢ်ဝဲဒၣ်န့ၣ်လီၤနီၤ. အဃိန့ၣ် တၢ်တဲဖိတဖျၢၣ်အံၤကတၢၢ်ဖဲလီၤနီၤ ဒီပုၢ်ဒီဝဲၢ်နၤနီၤ. အဃိန့ၣ်ဒီး ပကတဲကဒီးလၢသီတဖျၢၣ်ဒီးနၤ ပှၤတဲဝဲဒၣ်ပှၤလၢညါတဂၤနၤ တၢ်ပိာ်ခွါဝဲဒၣ်တဂၤနၤ တၢ်ပိာ်ခွါတဂၤကိးမံၤလၢမီၢ်လၤအီၣ် ဖါတံၢ်မီၢ်လၤအီၣ်တဂၤအံၤန့ၣ်နီၤ ကဲဒၣ်ပှၤကညီတဂၤလၢ ပကတဲတ့ၢ်မးလၢအဖှီၣ်သံယာ်ဂီၤလီၤ. မၤတသ့အီၣ်တသ့ဘၣ်နၤနီၤ ဘၣ်ဆၣ်သနာ်က့ဒီး အဝဲထွဲဒီးခိၣ်နူာ်လံ ကဘၣ်မၤဝဲကလဲၣ်နၤနီၤ. ဒ်သိးအီၣ်ကအိၣ်အီကအိၣ်န့ၣ်နၤ ပှၤဝဲဆိကမိၣ်ဒၣ်ဃဲ ဃဲ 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 ပှၤနၤ ခိၣ်နူာ်ပီၣ်လံနၤဧၢ. သးကဘၣ်ဒွးလံအီၣ်ဆၣ်လီၤ တဲဝဲဒၣ်. သးကဘၣ်ဒွးအီၣ်ဆၣ်လီၤ. ပှၤနၤတဘျီနၤဒီး ဘၣ်တနံၤန့ၣ် အဝဲလဲၤဃုာ်န့ၢ်ဝဲဒၣ်တဝီသးပှၢ်တဂၤန့ၣ် အဝဲဒၣ် အကျီၢ်ဖါတဒုနၤဧၢ. တဘျီန့ၣ် အဝဲလဲၤထီၣ်လၢထံခံန့ၣ် လဲၤထီၣ်လၢထံခံဘူးဒီးဝဲဒီး ပကတဲတ့ၢ်မးဒီးဘူးဒီး အဝဲဒၣ်သ့ၣ်ဖိဝၣ်ဖိဖဲန့ၣ်တတီၤယံၤနီၤ အလီၢ်အကျဲန့ၣ် ကွၢ်နီၣ်ပာ်မုၢ်မုၢ်နီၢ်နီၢ်နီၤ တဘျီလဲၤကၢထံဖးဃဲ တဘျီန့ၣ်ဟဲက့ၤဝဲန့ၣ်နီၤ. ဟဲက့ၤလီၤန့ၣ် ပှၤတဝီသးပှၢ်န့ၣ်ဟီဒုန့ၣ် ပှၤကျီၢ်လီၤမၢ်ဒီးဟးဃုစး ပှၤကညီဖဲန့ၣ်နီၤ ဟးဃုစး ဟးဃုစး နာ်က့သ့ၣ် ပှၤတထံၣ်ထွဲပိာ်ထွဲခံနီတဂၤဘၣ်နၤ. ပှၤနၤ ပှၤတထံၣ်ထွဲပိာ်ထွဲခံနီတဂၤလၢမၤတဘၣ်နၤနီၤ. တဘျီလီၤဒီး ပှၤနၤ တဘျီဒီးမ့ၢ်ဖါတံၢ်မီၢ်လၤအီၣ်လဲၤတဝီသးပှၢ်ဟံၣ်န့ၣ် တဲတဝီသးပှၢ် မ့ၢ်ဘၣ်မံၤမံၤဟီတၢ်တဲအီၤဒီး နမဲာ်တမုာ်တၢ်တမုာ် တဲဝဲ ဖိဒိၣ်ဖု တဲဝဲဒၣ် သးကျီၢ်တဒုလီၤမၢ်လၢမဟါကီၤလံဒီး မ့ၢ်အတၢ်လဲၤဖဲလဲၣ် သးတသ့ၣ်ညါဘၣ် တဲဝဲဒၣ်. မ့ၢ်ပှၤဃုသးတၢ်သးတယာ်တဘၣ်ဘၣ် တဲဝဲဒၣ်. သးတထံၣ်အတၢ်ဟဲက့ၤပၢၢ်ထီၣ်ဘၣ်. ဒီးနကျီၢ်လီၤမၢ်ဒီး နတတဲပၠးဆိဘၣ် တဲဝဲ ဖါတံၢ် ဒိၣ်ဖု တဲဝဲဒၣ်. သးဝဲဒၣ်သးဒွးတၢ်မုၢ်မုၢ်နီၢ်နီၢ်လၢသးဒွးတၢ်ထံဆါ တဲဝဲဒၣ်. အလါနၤ သးအိၣ်ဒီးတဝီလၢနံၣ်ပှဲၤလါပှဲၤ သးတထံၣ်နဒွးနီတဘျီ. ဒိၣ်ဖု နာ်အီၣ်သး တဲဝဲဒၣ်. တၢ်မၤသးဝဲဒၣ်သးကဲပှၤကညီတဂၤလၢမၤအိၣ်မံၤမၤအိၣ်သၣ်တမုာ်ဘၣ် တဲဝဲဒၣ်. အဃိန့ၣ် တမံၤတမံၤဂ့ၤန့ၣ် သးဒွးန့ၢ်နၤမ့ၢ်ဝံၤန့ၣ် နတဘၣ်လိၣ်ဟးတဲပၠးပှၤညီလၢသးဒွးတၢ်သ့ဘၣ် တဲဝဲဒၣ်. တဲဝဲ ပှၢ်ဖးပျဲထုးဒီးဝဲဒၣ် ဟီၣ်ခိၣ်ဝါတကုာ် ဒီးဝဲဒၣ်လံၤ အဝဲဒၣ်ဘျၢၣ်ကဘီၣ်ဖိဆံးဝဲတဘ့ၣ်ဝဲနီၤ, ဖါဖျဲၣ်ကွဲးလီၤလံနီၤ, ကွဲးလီၤဒီးထံၣ်ဒ်မ့ၢ်ထီကလဲၤကျိၤဧါ မ့ၢ်တဲဃံသးကျိၤဒ်ကွဲးလီၤညါက့ကွၢ်ပြးနီၤ ပှၤ တဘီၣ်သးပှၢ်ကွၢ်လီၤ မ့ၢ်ပှၤတဂၤဒွးတၢ်ဘၣ်ယၤန့ၣ် ဒွးလီၤတၢ်တခါတလီၤဃာ်အ့ကွဲးနီၤကဲလဲၣ်, မၤညါအိၣ်ညါက့ကူပြးနီၤ, တဘျီလီၤတၢ်ဒွးတပီၢ်လံနီၤ ပှၤတဲဝဲ ဒီပုၢ်ဝဲၢ် တဲဝဲနကျီၢ်တဒုန့ၣ်နီၤ ပှၤဃုာ်နတၢ်တဲဝဲဒၣ်, ဒီးပှၤဃုာ်နတၢ်မၤမတၤတဂၤလဲၣ်တဲဝဲ ကၠီသူကၠီဝါနသ့ၣ်ညါယၤ, အါလါနီၤ တဲဝဲဒၣ်ပှၤဃုာ်နတၢ်တဂၤအံၤန့ၣ် အကစၢ်န့ၣ် ပှၤအလဲၤပာ်ဝဲဒၣ်လၢထံခံန့ၣ်တဲဝဲဒၣ်, လၢဝဲဖးဒိၣ်ခံန့ၣ် ခံခိၣ်သၢခိၣ်န့ၣ် ခီၣ်ထံးန့ၣ်တဲဝဲ, နသုမ့ၢ်တနာ်သုလဲၤကွၢ်စၢ်ပၠးတဲဝဲဒၣ်, ပှၤတဲကတၢၢ်လီၤ ပှၤတဝီသးပှၢ်န့ၣ် ကွဲးထီၣ်ဒီးဒူဖိထၢဖိနီၢ်က့န့ၣ် ခံဂၤသၢဂၤနီၤ, လဲၤထီၣ်ဖဲထံခံန့ၣ်, လဲၤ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 တုၤဝဲဖဲထံခံလီၤပှၤ ထံၣ်ဝဲဒၣ်ဒ် တပှၢ်ကတၢၢ်နၤတၢ်အံၤနီၤ, ဝ့ၢ် တဘျီညါဒ်ပှၤဖါတံၢ်မီၢ်လၤအီၤဒ်မံၤဒိၣ်လံနီၤ, မံၤဒိၣ်လံပှၤပှၤဒွးတၢ်မူးမူးနီၢ်နီၢ်ကွၢ်စ့တဂၤယဲလီၤနၤနီၤ, ပှၤနၤတဘျီန့ၣ် ဘၣ်တနံၤနၤဒ်နၤ, ကစီၤပၤအိၣ်ဒီးတဂၤယဲနၤနီၤ, ကစီၤပၤတဂၤဒ်န့ၣ် ကစီၤပၤတဂၤဒ်န့ၣ် အခိၣ်သလုးထူန့ၣ်လီၤမၢ်နၤဧၢနၤနီၤ, အခိၣ်သလုးထူလီၤမၢ်နၤဒ်န့ၣ် ပှၤတဃုာ်ဝဲဒၣ်နီတဂၤဘၣ်ဆၣ်န့ၣ် အပျဲၢ်ဖဲပျဲၢ်ခိၣ်ဆၢၣ်တဂၤန့ၣ်နီၤ တၢ်ဃုာ်န့ၢ်ဝဲဒၣ်ခိၣ်သလုးထူန့ၣ်, တၢ်ဃုာ်န့ၢ်ခိၣ်သလုးထူလီၤဒီး ပတဲတ့ၢ်မးလဲၤကွံာ်လီၤပာ်ဝဲလၢကမါပူၤန့ၣ်နီၤ, လၢကမါခံဒါန့ၣ်ဃဲနၤနီၤ, ပှၤကစီၤပၤဒီးမုၢ်ဆ့ၣ်ထီၣ်တဂီၤလီၤဒီး ဟးဃုကွၢ်ဝဲလဲၤလိၤနၤ, ဟးဃု ဟးဃုမး ဟးဃု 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 ဟးဃုဝဲတဘၣ်ဘၣ်နၤနီၤ, ပှၤမၤတကဲလဲၣ်နၤနီၤ, ဘျီဒီးဝဲနၢ်ဟူဒၣ်လၢအပျဲၢ်လၢအဂၤတဂၤ တၢ်တဲပၠးဝဲကစၢ်စီၤပၤဧၢ, ပှၤအိၣ်လၢန့ၣ်တဝီတဂၤန့ၣ် အဝဲဒၣ်ပှၤသရၣ်ဖးဒိၣ်ဂၤဒွးတီမးတဲဝဲဒၣ်, ဒွးထံၣ်တထံၣ်တဆူလီၤနၤတဲဝဲ, အလၤမ့ၢ်ဝဲဒၣ်နၤတဲဝဲ, ဒွးထံၣ်တဆူလီၤတဲဝဲဒၣ် သးနၢ်ဟူဝဲမံၤန့ၣ် သးအိၣ်ဒၣ်တဝီဖျၢၣ်ဃီလီၤအီၤယံလီၤတဲဝဲဒၣ်, မ့ၢ်ယဲန့ၣ်မ့မ့ၢ်ဒီး သးကမၢသးပျဲၢ်လဲၤကိးဒံးဧါ, ပှၤနၤလဲၤကိးန့ၢ်ဝဲပျဲၢ်ခိၣ်ဆၢၣ်တဂၤန့ၣ် ဖဲတၢ်ဃုာ်ဝဲတၢ်တဂၤန့ၣ်နီၤ, တၢ်တၢ်လဲၤကိးန့ၢ်သးသရၣ်ဖးဒိၣ်တဂၤန့ၣ်ဒ်တဲဝဲ ပှၤတဲဝဲဒၣ်တၢ်ဒွးတၢ်တီတၢ်မးတဲဝဲဒၣ်, အဃိန့ၣ် လဲၤကိးန့ၢ်သးတဲဝဲဒၣ် သးကလိၣ်ဘၣ်အီၤတဲဝဲ သးကမၢဒွးတၢ်, ပှၤအပျဲၢ်န့ၣ်နီၢ်နီၢ်ကသ့ၣ်န့ၣ် ဟဲဝဲယံလီၤနၤနီၤ ပျဲၢ်ခိၣ်ဆၢၣ်တဂၤန့ၣ်, ပှၤနၤပျဲၢ်ခိၣ်ဆၢၣ်နၢ်ဟူဝဲပကတဲတ့ၢ်မးလၢ နၢ်ဟူဝဲဒၣ်သရၣ်တဂၤအမံၤအသၣ်န့ၣ် နၢ်ဟူဘၣ်ဝဲတစဲးတမှဲၤယဲနၤနီၤ တၢ်မၤတၢ်ဒွးတၢ်တီန့ၣ်, ပှၤဝဲလဲၤအသူၣ်တနီၤသးတနီၤနၤ, ပှၤဆိကမိၣ်အံၤဒုးဘၣ်ဒီးသရၣ်တဂၤဒုးဒွးမ့ၢ်ဘၣ်ဒုးဘၣ်ဒီး သးဒုးကစီၤပၤမၤသံသးညါလီၤသၢနၤ အဝဲလဲၤလဲၤလဲၤတုၤဝဲသရၣ်ဟံၣ်ပူၤလီၤဒုးကိးဝဲဒၣ်, ဝဲဒၣ်, ပှၤသရၣ်ဟ့ၣ်မတၤဟဲကိးဒီးသးလဲၣ်နၤတဲဝဲ, တဲဝဲဒၣ်ကစီၤပၤဒုးခိၣ်သလုးထူလီၤမၢ်လံ တဲဝဲဒၣ်အဃိန့ၣ်ဒုး အတၢ်မၢသးဟဲကိးနၤတဲဝဲ မ့ၢ်လဲၤဒွးန့ၢ်အီၤတၢ်တဲဝဲ ပှၤတၢ်ကိၢ်တၢ်ဂီၤထီၣ်လံနၤဧၢ, ကစီၤပၤကိးဒီးထံၣ်ဒုးမၤတၢ်ကလဲၣ်နၤနီၤ မ့ၢ်တလဲၤဘၣ်ဒီးတသ့ဘၣ်, လဲၤဒီးဒွးမ့ၢ်တဘၣ်ဝဲဒုးဘၣ်ဒီးကစီၤပၤကမၤသံနၤ, ပှၤအဝဲလဲၤဝဲမဲာ်တမုာ်နါတမုာ်န့ၣ်နီၤ, အဝဲလဲၤလဲၤလဲၤဝဲလၢကျဲလီၤဝဲတဲလီၤဝဲကစၢ်သးန့ၣ်တဲဝဲ, မီၢ်လၤအီၣ်ဧၢ မီၢ်လၤအီၣ်ဧၢတဲဝဲ, ပှၤ ဒ်ပှၤဒၢးကသ့ၣ်ဂၤန့ၣ် အမံၤဒီးမၢလၤအီၣ်ဒီးယဲလီၤ တဲဖိစၢ်န့ၣ် အမံၤလီၤဃုာ်သးဒီးသးယဲလီၤ, ဘၣ်ဖုးဘၣ်ပျီၢ်ယဲနၤ, ဝ့ၢ် မ့ၢ်ပှၤတဂၤအံၤသ့ၣ်ညါသးမံၤဒီးန့ၣ် အဝဲဒၢးဒီးကသ့ၣ်ဒီး တၢ်တဲမီၢ်လၤအၢ မီၢ်လၤအၢ တဲဝဲဒၣ် နတဘၣ်လိၣ်က့ၤလၢၤဘၣ် နတဘၣ်လိၣ်လဲၤလၢၤဘၣ် တဲဝဲဒၣ် မ့ၢ်နၤဒ်နသံပာ်စၢၤဘူၣ်လံ တဲဝဲဒၣ်, ပှၤဝဲတဲလီၤဒီး ပှၤတဘျီန့ၣ် အပျဲၢ်န့ၣ် ပတုာ်မးကသ့ၣ်ရိၤနၤ, ရိၤလီၤဒီး ဖါတံၢ်မီၢ်လၤတဲအီၤဒီး ဖိဒိၣ်ခွါ နပတုာ်ကသ့ၣ်ဘၣ်လဲၣ်တဲဝဲ, ပှၤဖါပျဲၢ်စံၣ်လီၤဒီး ဘါလီၤဝဲဒၣ် ဖါတံၢ်မီၢ်လၤန့ၣ် ဘါလီၤခိၣ်ဘီတချီခံဘီတချီနၤ တဲဖါတံၢ်ဧၢ ဝံသးစူၤ တဲဝဲဒၣ် တဲပၠးကစီၤပၤတဂ့ၤ တဲဝဲဒၣ် တဲပၠးကစီၤပၤတဂ့ၤ, ပှၤဖါတံၢ်မီၢ်လၤအီၣ်ဒီး ကွၢ်လီၤတဘျီဃီဒီးသ့ၣ်ညါဝဲလံ, ပှၤပျဲၢ်ဝဲဒံးဘၣ်ဒီး ဖိဒိၣ်ခွါဝဲဒံး ပှၤမ့ၢ်ပှၤကညီတဂၤဃီလၢဃုာ်ဝဲဒၣ်ကစီၤပၤတၢ်န့ၣ်လီၤနၤ, ပှၤ တဘျီလီၤဒီး မၤတဘၣ်ဒီး တၢ်တဲအီၤဒီး သ့ၣ်ညါဒီး သ့ၣ်ညါဝဲလံနၤ, တၢ်တဲအီၤဖိဒိၣ်ခွါ မ့ၢ်ကဲန့ၣ်န့ၣ်ဒီး သးသ့ၣ်ညါလၢအကဲဝဲဒၣ်နၤလီၤ တဲဝဲဒၣ်, အဃိန့ၣ် သးဟ့ၣ်နၤတၢ်ခွဲးတၢ်ယာ်တချုးလၢနက့ၤတုၤလၢကစီၤပၤအိၣ်ဒံးဘၣ်န့ၣ် တဲဝဲဒၣ် နတဲပၠးသးဘၣ်ဃးလၢ ခိၣ်သလုးထူန့ၣ် အဝဲဒၣ်အတၢ်လီၢ်တၢ်ကျဲတဲပၠးသး တဲဝဲဒၣ်, အဃိန့ၣ်ဒီး နမ့ၢ်တတဲပၠးသးဘၣ်န့ၣ် သးဒွးမ့ၢ်ဖျါထီၣ်ဒီး ကစီၤပၤကမၤသံနၤ တဲဝဲဒၣ်, အဃိန့ၣ်ဒီး သးတအဲၣ်ဒိးလၢမၤတၢ်ဆၢကတီၢ်အါအါယံၤဘၣ် တဲဝဲဒၣ်, သးဝဲဒၣ်န့ၣ် သးတၢ်ဆၢကတီၢ်တအိၣ်အါအါယံၤဘၣ် အဃိန့ၣ်ဒီး သးကဘၣ်က့ၤဒ်လဲၣ် သးကဘၣ်က့ၤမၤသးဘုသးဟုဒံး တဲဝဲဒၣ် တဲပၠးသးမ့ၢ်ချၢၣ် တဲဝဲ, တဲပၠးဖဲကမါပူၤန့ၣ် ဖဲခံဒးန့ၣ် တဲပၠးကဲန့ၣ်ကဲန့ၣ် လီၢ်ကျဲဝံၤလီၤန့ၣ် ပှၤ ဖါတံၢ်မၤလၤအီၣ်န့ၣ်က့ၤလဲၤဝဲလၢကစီၤပၤဝ့ၢ်န့ၣ်နီၤ, အဝဲလဲၤ လဲၤလဲၤလဲၤတုၤဝဲဖဲကစီၤပၤဝ့ၢ်လီၤဒီး ပှၤ ကစီၤပၤတဲဟဲလဲၣ်, နတဂၤယၤ ဝဲတဲသရၣ်ဖးဒိၣ်န့ၣ် တဲဝဲ သရၣ်ဖးဒိၣ်န့ၣ် ကဲဝဲသးလီၤ တဲဝဲဒၣ်, နကဲဒွးတထံၣ် တဲဝဲဒၣ် သးခိၣ်သလုးထူတဖျၢၣ် သးဃုတဘျုးနွံလံ တဲဝဲဒၣ် မ့ၢ်မ့ၢ်တဂၤဃု မ့ၢ်တဂၤဃုဒီး သးတယာ်တဘၣ်ဘၣ် တဲဝဲဒၣ်, ပှၤဖးဖျဲၣ်ထုးထီၣ်ဝဲဘျၢၣ်ကဘီၣ်ဖိဆံးတဘ့ၣ်ဒီး အဝဲဒၣ်ဟီၣ်ခိၣ်ဝါန့ၣ် ထုးထီၣ်ဝဲဒွးလီၤဝဲဒွး ဝဲဒွးဝဲဒၣ်ပှၤ ထိၣ်လၢဝါကျိၤဧါမ့ၢ် တၢ်ဃံသးကျိၤဧါမ့ၢ် ထီၣ်ကလဲၤကျိၤသ့ၣ်မး ဒွးဒွးလီၤပှၤ ကစီၤပၤဧၢ တဲဝဲဒၣ်, နခိၣ်သလုးထူတဖျၢၣ်ဒီးပှၤ အတၢ်အိၣ်မးလၢဝဲဒၣ် နကမါတဖျၢၣ်န့ၣ် အခံဒးန့ၣ် တဲဝဲဒၣ် အတၢ်လီၤတဲာ်ဖဲန့ၣ်လီၤ တဲဝဲ, လီၢ်ကျဲန့ၣ် တဲပၠးမုၢ်မုၢ်နီၢ်နီၢ်နၤ, တဲပၠးဝံၤလီၤလၢပှၤ ကီၢ်စီၤပၤန့ၣ်မၢဝဲဒၣ် အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ပှၤယူၤလဲၤလိာ်နၤ, ယူၤဒီးယူၤ ယူၤဒီးယူၤ ယူၤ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 မးတၢ်ဒီနံၤမး ပှၤတီဝဲယံလီၤနၤ, ထံၣ်ဝဲခိၣ်သလုးထူလီၤ ပှၤခိၣ်သလုးထူလၢတၢ်ထူဒီဖျၢၣ်န့ၣ်, ပှၤကီၢ်စီၤပၤန့ၣ် ဟဲသးခုထီၣ်က့ၤလံနၤ, ထံၣ်ဝဲခိၣ်သလုးထူလီၤ, ပှၤတဘျီန့ၣ် ဟ့ၣ်လီၤဝဲကျိၣ် ဟ့ၣ်လီၤဝဲစ့ ဟ့ၣ်လီၤဝဲတၢ်ထူးတၢ်တီၤန့ၣ် ဒီဒူၣ်ဒီထၢနၤ, တဘျီန့ၣ် ဖါတံၢ်မီၢ်လၤအီၣ်ဒီး ပကတဲတ့ၢ်မးဒီး က့ၤဝဲလၢအဟံၣ်န့ၣ်နီၤ, က့ၤလီၤလၢကဲဒိၣ်ကဲထီထီၣ်က့ၤဝဲန့ၣ်လီၤနီၤ. အဃိန့ၣ် ဒီပုၢ်ဒီဝဲၢ်နီၤ, တၢ်တဲဖျၢၣ်ဒီးကတၢၢ်ဝဲဒၣ်ဖဲလီၤနၤနီၤ. အဃိန့ၣ်ဒီး ခါခါဒ်မး အဃိန့ၣ်ဒီး ယအိၣ်ဒီးတၢ်ဂၢၢ်တၢ်ကျိၤယသးဒီး အဃိန့ၣ် ယတဲနါစိၤဘၣ်ဃးတၢ်တဲသ့ၣ်တဖၣ်လီၤ. တၢ်မၤတမ့ၢ်လၢအလီၤနံၤဘၣ်နၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ် ပကနၣ်မုာ်ဒီးယဲက့ၤလံနၤနီၤ, ပကတိၤသးလၢခုခုတစဲးအဃိဒၣ်နၤနီၤ, ပကတဲကဒီးတၢ်ဂ့ၢ်တၢ်ကျိၤလၢအဂၤတဖျၢၣ်ဒီး အဃိန့ၣ် တၢ်တဟါညါဒီး ပကမၤကတိၤဘၣ်စၢၤပှဲၤလီၤ. မၢမၤန့ၢ်အီၤကဲ ပူဒုပူဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤနီၤ. တၢ်ဘျုးလီၤ.